ကဲ, ခဲအံၤ ပကမၤလိဒီးဒုးသ့ၣ်နီၣ်လိာ်ပသးလၢကစၢ်အကလုၢ်ကထါ တဆံးတက့ၢ် လၢတၢ်အဆၢအကတီၢ်လၢအတ့ၢ်အိၣ်ပှၤခဲန့ၣ်လီၤ. အဃိန့ၣ် ပကမၤလိသကိးလံာ်စီဆှံ လၢအကွဲးပာ်ဖျါသးဖဲလၢလံာ် ယဲၢ်မိၤၡ့အဆၢဒိၣ် 6 အဆၢဖိ 1 တဲဝဲဒၣ်, ဒီးအအံၤမ့ၢ်တၢ်မၤလိာ်, တၢ်သိၣ်တၢ်သီ, တၢ်စံၣ်ညီၣ် လၢယွၤသုကစၢ်မၤလိာ်လၢယကသိၣ်လိသုလီၤ. တမ့ၢ်ယၤယသိၣ်လိသုဘၣ်နီၤ, မ့ၢ်လံာ်စီဆှံတဲ လံာ်စီဆှံသိၣ်လိသု. အဃိန့ၣ် ပုၢ်သ့ၣ်ဝဲၢ်သ့ၣ်ဧၢ, မ့ၢ်နအိၣ်တၢ်မၤလိာ်စံးတၢ်, တၢ်သိၣ်တၢ်သီစံးတၢ်, တၢ်စံၣ်ညီၣ်စံးတၢ်န့ၣ် ဖးဒီးပာ်သူၣ်ပာ်သးသကိးဘၣ်တက့ၢ်. အအံၤမ့ၢ်ဒၣ် လံာ်စီဆှံလၢပဒုးသ့ၣ်နီၣ်လိာ်သးလၢကတီၢ်ဒီးနၣ်ရံၣ်ဒ်အသိးနီၤ. အဂၤတတီၤ ပထံၣ်စ့ၢ်ကီးလၢ လံာ် 1 မိၤၡ့အဆၢဒိၣ် 2 အဆၢဖိ 3, ယွၤဆိၣ်ဂ့ၤမုၢ်နွံနံၤတနံၤဒီးပာ်စီဆှံအီၤလီၤ. ဒီးယွၤမၤဝံၤက့ၤအတၢ်မၤလၢမုၢ်နွံနံၤတနံၤဒီးအိၣ်ဘှံးဝဲန့ၣ်လီၤ. ပုၢ်သ့ၣ်ဝဲၢ်သ့ၣ်ဧၢ, ယွၤအမုၢ်နွံနံၤတုၤဃီၤလံလၢပစိၤဒီးပခ့ပခါလံ. လၢတၢ်အံၤအဃိန့ၣ် ကွၢ်န့ၢ်က့ၤ ထါစံးထီၣ်ပတြၢၤ 5 90 အဆၢဖိ 4 တဲဝဲဒၣ်ဒ်လဲၣ်. ဒီး လံာ် 2 ပ့းတရူးအဆၢဒိၣ် 3 အဆၢဖိ 8 တဲဝဲဒၣ်ဒ်လဲၣ်န့ၣ်, လၢယဂီၢ်န့ၣ်ဖျါသးဒ်လၢမုၢ်နွံနံၤအတၢ်ဒုးနဲၣ်, ဒီးလၢမုၢ်နွံနံၤအတၢ်ဒုးနဲၣ်န့ၣ် 1 မိၤၡ့တုၤလၢမၤလကံန့ၣ်, နကွၢ်န့ၢ်က့ၤလၢ လံာ်မးသဲအဆၢဒိၣ် 1 ဆၢဖိ 1 တုၤလၢ 15, အန့ၣ်ဝံၤဒီး လၢတၢ်ကွဲးသးလၢခရံာ်နံၣ်အနံၣ် 2000 ဒီးနပာ်ဖှိၣ်က့ၤဒီး ကလၢထီၣ်ပှဲၤထီၣ်က့ၤဝဲဒၣ်လၢ ထါစံးထီၣ်ပတြၢၤ 5 90 ဒီးဆၢဖိ 4, ကလၢထီၣ်ပှဲၤထီၣ်က့ၤဝဲဒၣ်လၢ ထါစံးထီၣ်ပတြၢၤ 2 ပ့းတရူးအဆၢဒိၣ် 3 အဆၢဖိ 8 ဖဲန့ၣ်န့ၣ်လီၤ. အဃိပှၤကညီမုၢ်တနံၤန့ၣ် အိၣ်ဝဲဒၣ်လၢလံာ် ထါစံးထီၣ်ပတြၢၤ 5 90 ဒီးအဆၢဖိ ဖဲန့ၣ်တဒဲးအကျါ ပှၤကညီအနံၣ်မ့ၢ်အနံၣ် 70, အန့ၣ်န့ၣ်နပာ်ဖှိၣ်တၢ်အံၤဒီးကလၢထီၣ်ပှဲၤဒီး အန့ၣ်မ့ၢ်အနံၣ် 6000 အတၢ်လဲၤခီဖျိ, ဒီးအနံၣ် 7000 န့ၣ် မ့ၢ်ဒၣ်အနုာ်လီၤခဲအံၤလီၤ. အဃိပကဘၣ်မူဒ်လဲၣ် ပကဘၣ်မၤဒ်လဲၣ်န့ၣ် ယတဲတဘၣ်ဘၣ်. အိၣ်ဒၣ်လၢပှၤကိးဂၤဒဲးလၢအဖးလံာ်စီဆှံဒီး မ်ပကပာ်သူၣ်ပာ်သးသကိးက့ၤဒ်လံာ် ယဲၢ်မိၤၡ့အဆၢဒိၣ် 6 အဆၢဖိ 1 န့ၣ်တက့ၢ်. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးလီၤ ပၢ်ယွၤဧၢ, လၢပထံၣ်လိာ်ပသးဒီးပဒီပုၢ်ဝဲၢ် လၢပာ်ဖျါထီၣ်တၢ်တဆံးတက့ၢ်န့ၣ် မ့ၢ်ဒၣ် ပတၢ်အဲၣ်လိာ်သးဒီးဒုးသ့ၣ်နီၣ်လိာ်သးလီၤ. ဒီးပတၢ်အဲၣ်မၤသးဘၣ်ထွဲဒီးပဒုးသ့ၣ်နီၣ်ပှၤကိးဂၤဒဲးအဃိ, မ်သုတမ့ၢ်တၢ်ကီတၢ်ခဲတၢ်ဒိၣ်ယိာ်တကတီၢ်ဝဲတဂ့ၤ, မ့ၢ်ဒၣ်တၢ်ဟ့ၣ်ဂံၢ်ဘါလၢတဆံးတက့ၢ် ဒီးတၢ်ဒုးသ့ၣ်နီၣ်လိာ်သးတဆံးတက့ၢ်, မ့ၢ်သ့ဒီးကကဲထီၣ်တၢ်ဘျုးတၢ်ဆိၣ်လၢပှၤကိးဂၤဒဲးအဂီၢ်လၢအတၢ်မူတစိၤဖိတနၤဒ်တဂၤဒီးမုၢ်နံၤဒီးအဆၢကတီၢ်ဒၣ်လဲာ်န့ၣ် မ့ၢ်ပတၢ်ဆၢမုၢ်လၢ်လီၤ. ပမၤသ့မးခီဖျိ ပကစၢ်ယ့ၣ်ၡူးခရံာ်ဒီးယွၤအတၢ်အဲၣ်အဃိ ပစံးဘျုးက့ၤ ပာ်ဖျါလီၤ. ပၢ်လၢမူခိၣ်ယွၤကစၢ်ဧၢ, အၤမ့ၣ်. တၢ်ဘျုး.